ကဲ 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 နၤလၢအဂ့ၤ တမူတကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ် တနၤညါယအိၣ်ဒီးတၢ်ကစီၣ်တခါ, ယဟံးန့ၢ်ဝဲဒၣ်လၢ เพจนักรบอิสระ, เพจนักรบอิสระ န့ၣ် ပာ်ဖျါထီၣ်ဝဲဒၣ်တဲဝဲဒၣ် 26 သီဖဲမဟါန့ၣ် သုးအိၣ်ဝဲဒၣ်တဒူၣ်, အသုးန့ၣ်ကိးဝဲဒၣ်လၢ กองกำลัง မး, Black Leopard ခလမ်, တဟီၣ်န့ၣ်ယတကျၢၤဘၣ် မ့ၢ်အကဲမတၤဒုးဖှဲးလဲၣ်, ယလဲၤကးအီၤဘျီဒုး အဝဲတဲပျးယၤတဲဝဲဒၣ် အတၢ်ကဲ PDF န့ၣ်လီၤ. သုးတဖုန့ၣ် အဝဲပာ်ဖျါထီၣ်ဝဲဒၣ်တဲဝဲဒၣ်လၢ ระหว่างการสู้รบบริเวณตอนใต้ของเมืองเมวดี รัฐกะเหรี่ยง တဲဝဲဒၣ်ဖဲလၢတၢ်ဒုးတၢ်ယၤကဲထီၣ်အသးဖဲလၢ ရၤမတံ ကလံၤထံး လၢအဝဲဒၣ်ကညီကီၢ်စဲၣ်န့ၣ်ဒီး ပယီၤသုးအိၣ်ဝဲဒၣ်ဃုဂၤ တဲဝဲဒၣ် ทหารสภาบริหารเมียนมาหกนาย ได้ยอมจำนน တၢ်လၢ ได้ยอมจำนน န့ၣ် မၤသးဒ်သိးလၢအတူၢ်ဆူလီၤ. အတူၢ်ဆူအသးဝံၤဘျီန့ၣ်ဒီး အဝဲဟဲက့ၤဟ့ၣ်လီၤက့ၤအသး ဒီးပၣ်ဃုာ်ဝဲဒၣ်ဒီးတၢ်စုကဝဲၤ လၢအသုးယိးဝဲဒၣ်သ့ၣ်တဖၣ်န့ၣ်, ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢ พื้นที่ดังกล่าวยังคงเกิดการปะทะอย่างต่อเนื่อง တၢ်လီၢ်ဖဲလၢအပူၤကွံာ်လၢယတဲဖျါလီၤဆူၣ်ဆူၣ်သ့ၣ်တဖၣ်န့ၣ်မး, ခဲခဲအံၤန့ၣ် တၢ်ဒုးတၢ်ယၤန့ၣ် အဝဲအိၣ်ဒံး ခးလိာ်သးဒံး လၢကညီအသုး PDF ဒီးပယီၤအသုးန့ၣ် ခဲခဲအံၤန့ၣ် ပၢၤဆံၣ်လိာ်သးဖးန့ၣ်လီၤ. တၢ်ကစီၣ်န့ၣ်တဲဝဲဒၣ်ယၤယၤန့ၣ်, ဒီးတၢ်ကစီၣ်န့ၣ်ပာ်ဖျါအါထီၣ်ကဒီးဝဲဒၣ်တဲဝဲဒၣ်လၢ แถลงการณ์ของฝ่ายต่อต้านอ้างว่า แม้กองทัพเมียนมาจะใช้ทั้งกำลังภาคพื้นดิน และการสนับสนุนทางอากาศอย่างหนัก แต่ฝ่ายกองทัพเมียนมามีผู้เสียชีวิตและบาดเจ็บจำนวนมาก တၢ်ကစီၣ်န့ၣ်တဲဝဲဒၣ်ပှၤလၢအစိာ်တၢ်စုကဝဲၤန့ၣ် ပာ်ဖျါထီၣ်ဝဲဒၣ်တဲဝဲဒၣ် ပယီၤန့ၣ် ခဲခဲအံၤန့ၣ် သူဝဲဒၣ်သုး ပျၢ်နုာ်ဃီၤဝဲဒၣ်လၢတၢ်ကိးပူၤ, ဒီးသူဝဲဒၣ်ဒီးကဘီယူၤ သူဝဲဒၣ်ဒီး drone သ့ၣ်တဖၣ် လဲၤစူးထံးလီၤဝဲဒၣ် လၢပှၤကညီသ့ၣ်တဖၣ် ပှၤကညီသုးသ့ၣ်တဖၣ်အအိၣ်တၢ်အလီၢ်န့ၣ် လၢပၢပၢလီၤ. အတၢ်စူးထံးလီၤတၢ်တဘျီညါန့ၣ် ယိၤတၢ်ကစီၣ်ဘၣ်တခါခါန့ၣ် တဲဝဲဒၣ်လၢသူဝဲဒၣ်ကျိဖးဒိၣ်ချံ 500 ปอนด์, တၢ်လၢ 500 ปอนด์ န့ၣ် လၢအကဟီၣ်ဆူၣ်တခါ ဘၣ်ဆၣ်သနာ်က့ ပှၤလၢအစိာ်တၢ်စုကဝဲၤသ့ၣ်တဖၣ်န့ၣ် တဲဝဲဒၣ်လၢပယီၤမ့ၢ်သူဝဲဒၣ် ကျိဖးဒိၣ် မ့ၢ်သူဝဲဒၣ် drone မ့ၢ်သူကဘီယူၤ မ့ၢ်သူဝဲဒၣ်သုး ဒီဒူၣ်ဒီထၢဘၣ်ဆၣ်သနာ်က့ ပဝဲဒၣ်န့ၣ် တဘၣ်တၢ်နီတမံၤဘၣ်. ပှၤလၢအသံဒီးအဘၣ်ဒိန့ၣ် မ့ၢ်ဝဲဒၣ်လၢပယီၤသုးတကပၤ အဝဲန့ၣ် မ့ၢ်ဝဲဒၣ်ပှၤလၢအစိာ်တၢ်စုကဝဲၤသ့ၣ်တဖၣ်အတၢ်ပာ်ဖျါ, ဒီးတကးဒံးဘၣ်န့ၣ် တၢ်ကစီၣ်န့ၣ်တဲဝဲဒၣ်လၢ အဝဲဒၣ် ပှၤလၢအစိာ်တၢ်စုကဝဲၤသ့ၣ်တဖၣ်န့ၣ် ဒုးပလီၢ်ဝဲဒၣ်ပှၤသဝီဖိ ဒီးပှၤလၢအကဲဒၣ် ပှၤလၢအကဲပှၤဒုးတၢ်ဖိသ့ၣ်တဖၣ်န့ၣ် ကိးဒံကိးဂၤဒဲးနီၤ, မ့ၢ်သ့မ့ၢ်ဘၣ်န့ၣ်ဒီး ပာ်ဖျါထီၣ်နသု အ location အါအါတဂ့ၤနီၤ, ဟးဆှဲးကျိးတၢ်တဂ့ၤ, ဒီးတကးဒံးဘၣ်န့ၣ်ဒီး ပှၤလၢအစိာ်တၢ်စုကဝဲၤသ့ၣ်တဖၣ်န့ၣ် ဃ့ကညးဝဲဒၣ်ပယီၤသုးသ့ၣ်တဖၣ်န့ၣ် နသုမ့ၢ်တဘၣ်သးခးတၢ်လၢၤဘၣ်န့ၣ် ဟဲက့ၤဟ့ၣ်လီၤက့ၤနသုသး လၢအဝဲဒၣ်ပှၤလၢအစိာ်တၢ်စုကဝဲၤသ့ၣ်တဖၣ်အအိၣ်သ့ၣ်သ့ၣ် လၢပှၤသဝီဖိသ့ၣ်တဖၣ်အအိၣ်သ့ၣ်သ့ၣ်လီၤ. ဟဲက့ၤအိၣ်က့ၤလၢတကပၤအံၤ နသုမ့ၢ်တဘၣ်သးဒုးတၢ်လၢၤဘၣ်န့ၣ် အဝဲန့ၣ်မ့ၢ်တၢ်ကစီၣ်လၢအမုာ်တခါလီၤ တမူတကိးသ့ၣ်. ပယီၤဒုး ယတဲလံ ယဲဒၣ်ယကဲပယီၤဒုး ယတခးတၢ်မ့ၢ်တနၢၤလၢၤဘၣ်ဒုး ယဝဲန့ၣ် ယစံၣ်ဖျိးလီၤ အဝဲန့ၣ် ယတခဲနီတမံၤလၢၤဘၣ်. အဝဲန့ၣ်ဒီး เพจนักรบอิสระ အပာ်ဖျါထီၣ်ဝဲဒၣ် အဝဲဟဲက့ၤ translate က့ၤဝဲဒၣ်လၢယိၤကျိာ် ဒီးတဲကဒီးဝဲဒၣ်လၢတၢ်ကစီၣ်တခါအံၤန့ၣ်ဒီး ဟံးန့ၢ်ဝဲဒၣ်လၢပှၤလၢအစိာ်တၢ်စုကဝဲၤသ့ၣ်တဖၣ်အအိၣ်တကပၤလီၤ. မ့မ့ၢ်လၢပယီၤသုးတကပၤန့ၣ် တထံၣ်အပာ်ဖျါထီၣ်တၢ်နီတမံၤဒံးဘၣ်. အဝဲန့ၣ် မ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်လၢမုၢ်တနၤညါအံၤ တၢ်ဘျုး.